ဆူၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. ယကတဲတၢ်ကစီၣ်တဘိအံၤ အဝဲ ယကတဲဘၣ်ဃးလၢတရူးမ့ၢ်နီၤ. ဒ်သိးလၢမဟါကအု တသီခံသီ ယတဲ ယကတဲဘၣ်ဃးဝဲဒၣ်လၢခဲအံၤတရူး တ့ထီၣ်ဝဲဒၣ်အ carrier နီၤ, ဒ်သိးလၢကဘီထံလၢတီဝဲဒၣ်ကဘီယူၤ အဝဲဒၣ်သၢဘ့ၣ်တဘ့ၣ်အဂ့ၢ်မ့ၢ်နီၤ. ဘၣ်မနုၤအဃိလဲၣ် တရူးန့ၣ် အဝဲခဲခဲအံၤန့ၣ် အဂုာ်ကျဲးစၢးဝဲဒၣ်ဒ်သိးလၢ အကတ့ထီၣ်ဝဲဒၣ်အဝဲသ့ၣ်အကစၢ်တၢ်စုတၢ်ဝဲၤ, အကတ့ထီၣ်ဝဲဒၣ်အဝဲသ့ၣ် အကဘီထံမ့ၢ်ဂ့ၤသ့ၣ်တဖၣ်န့ၣ် လၢအနီၢ်ကစၢ်ခဲလၢာ်ခဲဆ့မ့ၢ်နီၤ. ဒီးပမ့ၢ်က့ၤကွၢ်ဝဲဒၣ်ခဲခဲန့ၣ် တရူးန့ၣ် အဝဲပကတဲလဲၣ် အတဒ်သိးလၢညါဘၣ်နီၤ. တရူးလၢညါန့ၣ် တကဲဒိၣ်ဘၣ်အဖှီၣ်လီၤ ဒီးတရူးခဲန့ၣ် ပထံၣ်ဘၣ်လၢအကဲဒိၣ်လီၤနီၤ. ဒီးဖဲဖဲအံၤန့ၣ် တၢ်လၢတရူးမ့ၢ်န့ၣ် အဝဲကဲဝဲဒၣ် communist မ့ၢ်ဧါ. ဒီး communist န့ၣ် ဒ်သိးပတဲန့ၣ် communist န့ၣ် အဝဲအ mindset န့ၣ် လီၤဆီမ့ၢ်နီၤ. အဝဲသ့ၣ်န့ၣ် အတၢ်ဆိကမိၣ် တၢ်သိၣ်တၢ်သီအသနူသ့ၣ်န့ၣ်လီၤဆီ. ဒီးလၢပတဲဘၣ်ဃးလၢတရူးန့ၣ် ပၢဘၣ်ဝဲဒၣ် rare earth နီၤ. Rare earth န့ၣ် 60, 70 မျးကယၤလၢဟီၣ်ခိၣ်ချၢအံၤ, ဒီး 90 မျးကယၤန့ၣ် rare earth element လၢ မုၢ်မဆါတနံၤညါတၢ်လိၣ်ဘၣ်လၢတၢ်တ့ထီၣ်ဝဲဒၣ် any kind of technology န့ၣ် အဟဲထီၣ်ဝဲဒၣ်လၢတရူးကီၢ်မ့ၢ်နီၤ. အဃိသတးလၢတရူးကီၢ်န့ၣ် အိၣ်ဝဲဒၣ် ability အိၣ်ဝဲဒၣ်ဒီးအတၢ်ကူၣ်ဘၣ်ကူၣ်သ့ အတၢ်စုသ့ခီၣ်ဘၣ်အ skill သ့ၣ်တဖၣ်န့ၣ် ဂ့ၤဒိၣ်မးမ့ၢ်နီၤ. အဃိန့ၣ်န့ၣ် ဖဲ 5 နံၣ်အတီၢ်ပူၤ ဖဲမဟါကအု အဝဲ တရူးပာ်ဖျါထီၣ်ဝဲဒၣ်အ pirate နီၤ, တၢ်စုတၢ်ဝဲၤဒီးအ drone အမျိာ်မနုၤမတၤသ့ၣ်တဖၣ်န့ၣ်န့ၣ် 5 နံၣ်တီၢ်ပူၤလီၤလၢအမၤဝဲဒၣ်န့ၢ်တမီၣ်န့ၣ်. အဃိသတးန့ၣ် ဆူမဲာ်ညါ 5 နံၣ် ဆူမဲာ်ညါနံၣ်ဆံန့ၣ် အက ပတဲလဲၣ် အကဒုးကဲထီၣ်ဝဲဒၣ်တၢ်အိၣ်တဘျုးမံၤဒံး လၢပှၤတဆိကမိၣ်ဘၣ်နီၤ. လၢအမဲရကၤန့ၣ် တဆိကမိၣ်ဝဲလၢတရူးန့ၣ် အက jump up နီၤ, အက လဲၣ် အက develop အသးချ့ဘၢၣ်ဘၢၣ်ညါဘၣ်မ့ၢ်နီၤ. ဒီးအဝဲအံၤလၢပတဲဘၣ်န့ၣ်သး ကဘီထံ ပှၤကညီကကိးယဲလၢသ့ၣ်ညါဘၣ်, မ့မ့ၢ်ကိၤလၤဝါကိးဝဲဒၣ်လၢ carrier မ့ၢ်နီၤ. တၢ်လၢ carrier န့ၣ် ကဲဝဲဒၣ်ကဘီထံလၢအတီဝဲဒၣ်ကဘီယူၤ ဒီးသုထံၣ်တၢ်ဂီၤမူပူၤအသိးန့ၣ် အဝဲပျဲယူၤထီၣ်ဝဲဒၣ်ကဘီယူၤ, ဒီးတၢ်လၢကဘီထံပျဲယူၤထီၣ်ကဘီယူၤန့ၣ် အဝဲဒ်သိးလၢအမဲရကၤသ့ၣ်န့ၣ် တ့ဝဲဒၣ်န့ၣ် အိၣ်ဝဲဒၣ်ဒီး အကိးဝဲဒၣ်လၢ အဝဲဒၣ် electromagnetic aircraft launch မ့ၢ်နီၤ system. ဘၣ်မနုၤဃိလဲၣ် တၢ်လၢ runway တၢ်လၢကဘီယူၤကဟးထီၣ်န့ၣ် နလိၣ်ဘၣ်ဝဲဒၣ် runway လၢအထီမ့ၢ်နီၤ. ဘၣ်ဆၣ်န့ၣ် ဖဲလၢနမ့ၢ်မၤဝဲဒၣ်လၢ carrier နကမၤဝဲဒၣ်လၢကဘီအပူၤဒ်အံၤန့ၣ် န runway ဖးထီန့ၣ်တသ့ဘၣ်မ့ၢ်နီၤ. အဃိန့ၣ်န့ၣ် နကဘၣ်တ့ထီၣ်မနုၤလဲၣ် ပှၤသူဝဲဒၣ်လၢကိးဝဲဒၣ် EMALS မ့ၢ်နီၤ. တၢ်လၢ EMALS န့ၣ် အဝဲအထီန့ၣ်န့ၣ် တဲဝဲဒၣ်လၢ အဝဲဒၣ် electromagnetic aircraft launch system. ဘၣ်မနုၤဃိလဲၣ် အဝဲတၢ်လၢ အကိးဝဲဒၣ်လၢ electromagnetic န့ၣ် အဝဲမ့ၢ်ဝဲဒၣ် တၢ်တခါလၢအဝဲ နကထံၣ်ဝဲဒၣ်လၢဖျါထီၣ်တၢ်မူပူၤခဲမ့ၢ်နီၤ. မ့ၢ်ဒၣ်တၢ်တခါလၢကဘီယူၤကၠီၣ်လီၤဝဲဒၣ်ဖဲအလိၤန့ၣ် အဝဲသ့ၣ် ပဝဲဒၣ်အဆှၢဝဲဒၣ်ကဘီယူၤမ့ၢ်နီၤ, ဒ်သိးလၢအပျဲယူၤထီၣ်ဝဲဒၣ်ကဘီယူၤန့ၣ် အချ့ထီၣ်မ့ၢ်နီၤ, ကဘီယူၤလၢအဒိၣ်ဖဲလဲၣ်ဒိၣ်ဒိၣ် အဃၢဖဲလဲၣ်ဒိၣ်န့ၣ် အမ့ၢ်သူဝဲဒၣ် runway လၢကိးဝဲဒၣ် EMALS ခါအံၤန့ၣ် ခီပညီအဝဲ ဆှၢဝဲဒၣ်ကဘီယူၤလၢအယူၤထီၣ်မ့ၢ်ဂ့ၤ ကဘီယူၤလၢအကၠီၣ်လီၤမ့ၢ်ဂ့ၤန့ၣ် အဝဲချ့ဒိၣ်မးမ့ၢ်နီၤ. အဃိန့ၣ် နတလိၣ်ဘၣ်ဝဲဒၣ် runway လၢဖးထီကံဘၣ်. အဃိန့ၣ် နမ့ၢ်က့ၤကွၢ်က့ၤဝဲဒၣ်ကဘီယူၤပျီလၢ အဝဲသ့ၣ်မ့ၢ်ယူၤထီၣ်နီၤ ဒ်သိးလၢသုးကဘီထံ သုးကဘီခးတၢ် ကဘီယူၤခးတၢ် ကဘီယူၤနီၢ်ကံၣ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ် runway လၢအထီလၢအကဟံးန့ၢ်ဝဲဒၣ်အ shape မ့ၢ်နီၤ လၢယူၤထီၣ်ဝဲဒၣ်ကချ့. ဘၣ်ဆၣ်န့ၣ် မ့မ့ၢ်လၢအဝဲဒၣ် carrier လၢကဝဲဒၣ်ကဘီထံအလိၤဟီဒ်န့ၣ် တၢ်ဘၣ်သူဝဲဒၣ်ဒီး အဝဲ EMALS ပကိးဝဲဒၣ်လၢ electromagnetic ခါအံၤန့ၣ် ဒီးတမ့ၢ်လၢပှၤတ့သ့ကိးဂၤဘၣ် ပှၤတ့ဘၣ်ညီညီဘၣ်မ့ၢ်နီၤ, ပှၤတ့ဘၣ်ကြီကြီဘၣ်. သနာ်က့ခဲခဲန့ၣ်တရူးန့ၣ် မ့ၢ်ဝဲဒၣ်တၢ်ဆိကတၢၢ်လၢအဝဲသ့ၣ်အဂီၢ်လီၤ လၢအတ့ဝဲဒၣ် carrier နီၤ လၢကဘီထံလၢအတီဝဲဒၣ်ကဘီယူၤန့ၣ် လၢအနီၢ်ကစၢ်မၤဝဲဒၣ်ခဲလၢာ်ခဲဆ့လၢတဆၢသးအီၣ်ဒၣ်ပှၤကညီနီတမံၤနီတဂၤအတၢ်ဘၣ်န့ၣ်လီၤ. ဒီးဖဲဖဲအံၤန့ၣ်နီၤ ယကတဲဝဲဒၣ်တစဲးဖိဃီဒ်နီၤ ယကဟံးန့ၢ်သုတၢ်ဂီၤဟါအံၤ လၢအိၣ်ဘျီ ကဘီထံသၢဘ့ၣ်တဘ့ၣ်န့ၣ် အကိးဝဲဒၣ်အမံၤလၢ Fujian မ့ၢ်နီၤ. Fujian နာ်က့နမ့ၢ်ဖးလၢကလီၤဝါလၢကသီၣ်တမံၤ သနာ်က့လၢအဝဲသ့ၣ်တရူးကျိာ်ဒ်န့ၣ် ကိးဝဲဒၣ်အမံၤလၢ အဝဲဒၣ် China Third Aircraft Carrier Fujian န့ၣ်လီၤ. မိထိ Fujian မ့ၢ်နီၤ ဒီးဆီလီၤဝဲဒၣ်ပာ်ဝဲဒၣ်လၢမုၢ်ထီၣ်, တၢ်လၢမိထိ Fujian န့ၣ် အိၣ်ဝဲဒၣ်လၢမုၢ်ထီၣ်တခီပၤမ့ၢ်နီၤ ဟံးန့ၢ်ဝဲဒၣ်အကစၢ်မံၤန့ၣ်လီၤ. ဒီးဖဲအံၤနကထံၣ်ဝဲဒၣ်နီၤ အဝဲမၤသးက့ တုၤဒိၣ်ထီၣ် และก็ซอยงาน အဝဲဟဲဖျါထီၣ်ဝဲဒၣ်က့အံၤမ့ၢ်နီၤ ကဲ အဝဲမၤသး ပုံစံ က့အံၤမ့ၢ်နီၤ design အိၣ်ဝဲဒၣ်က့ဒီးအထီန့ၣ်အိၣ်ဝဲဒၣ် 315 မံး, အ ton အ ton ဟီန့ၣ် အိၣ်ဝဲဒၣ် 800,000 ton န့ၣ်လီၤ. အါန့ၢ်ဒံးဝဲဒၣ် 800,000 ton န့ၣ်လီၤ. အဝဲအံၤပကိးဝဲဒၣ်လၢ Fujian မ့ၢ်နီၤ မ့ၢ်ဝဲဒၣ်ကဘီ carrier နီၤ aircraft carrier ကဘီထံလၢအတီၢ်ဝဲဒၣ်ကဘီယူၤ သၢဘ့ၣ်တဘ့ၣ်လၢတရူးတဲထီၣ်ဝဲဒၣ်န့ၣ်လီၤ. အဝဲအံၤလၢအ detail အိၣ်ဝဲဒၣ်တစဲးဖိတမုာ်ဖိ ဒီးအဝဲန့ၣ်ကထံၣ်ဝဲဒၣ်အ runway အနၤ သုထံၣ်ဝဲဒၣ်အတ့ဝဲဒၣ် design သ့ၣ်တဖၣ်န့ၣ်လၢအသူဝဲဒၣ် elementary အဝဲဒၣ် electromagnetic လၢအဝဲသ့ၣ်ပျဲယူၤထီၣ်ဝဲဒၣ်ကဘီယူၤမ့ၢ်ဂ့ၤ ကဘီယူၤက့ၤကၠီၣ်လီၤမ့ၢ်ဂ့ၤမ့ၢ်နီၤ လၢအသူဝဲဒၣ် runway တခါအံၤ ဒီးကဘီယူၤလၢမနုၤမတၤသ့ၣ်တဖၣ်န့ၣ်လၢအတီၢ်ဝဲဒၣ်သ့လဲၣ်န့ၣ်နီၤ ကိးဝဲဒၣ် J150, J15 ထံ J35 နီၤ ဘၣ်ဒ်န့ၣ် တၢ်လၢ J15 ထံန့ၣ် အကဲဝဲဒၣ် heavy fighter ကဘီယူၤခးဒၣ်လၢအဃၢဒိၣ်မး လၢတၢ်တခါအံၤန့ၣ်ကွၢ်ဝဲဒၣ်ဖဲမ့ၢ်နီၤ အဒိၣ်ဒိၣ်မး ဒီးမ့မ့ၢ်လၢ J-35 stealth fighter န့ၣ် ကဲဝဲဒၣ်လၢ J-35 န့ၣ် အပိၢ်စၢ်ဒ်သိး F-35 အမဲရကၤတၢ်မ့ၢ်န့ၣ်မ့ၢ်နီၤ ကဲဝဲဒၣ် stealth fighter ကဘီယူၤခးဒၣ်စ့ၢ်ကီး ဒီးအဂုၤအဂၤတီၢ်စ့ၢ်ကီးဝဲဒၣ်တဘျုးမံၤညါသမူသကိးသ့ၣ်နီၤ တီၢ်ဝဲဒၣ်စ့ၢ်ကီးဝဲဒၣ်ဒီးအဝဲဒၣ် ဒ်လဲၣ် ကိးဝဲဒၣ်လၢ AWACS နီၤ ကဘီယူၤဖးဒိၣ်ကံလၢအဝဲဟးထၢတၢ်ကစီၣ်လၢကလံၤကျါတရၢန့ၣ်မ့ၢ်နီၤ အိၣ်စ့ၢ်ကီးဝဲဒၣ်န့ၣ်လီၤနီၤ အဃိန့ၣ်န့ၣ်ဒီး မ့ၢ်ဒ်လဲၣ်ဒ်လဲၣ်န့ၣ် တဝဲဒၣ်လၢခီပညီ အကိးဝဲဒၣ်လၢ electromagnetic အဝဲဒၣ် catapult ခါအံၤန့ၣ် တဘျီန့ၣ်နီၤ ပျဲယူၤထီၣ်ဝဲဒၣ်ကဘီယူၤန့ၢ်ဝဲဒၣ်သၢဘ့ၣ်သၢဘ့ၣ်န့ၣ်လီၤ. အဝဲအံၤဟီဒုဒီးလၢပကိးဝဲဒၣ် EMALS လၢခဲခဲအဆိကတၢၢ်တဘ့ၣ်လၢ အမ့ၢ်ဝဲဒၣ်တရူးတ့ထီၣ်ဝဲဒၣ်လၢအနီၢ်ကစၢ်န့ၣ်လီၤ. တီၢ်ဝဲဒၣ်တၢ်စုတၢ်ဝဲၤန့ၣ်ဒီဒူၣ်ဒီထၢညါန့ၣ်လီၤနီၤ. ဒီးလၢအကျိၤအကျဲဒီးကမ့ၢ်တၢ်မၤနၢၤလီၤ. ဘၣ်မနုၤဃိလဲၣ် ပကတဲလဲၣ် တတ့ဝဲနီတဘျီဘၣ် တ့ဝဲတကဲထီၣ်ဘၣ်နီၤ. အစးထီၣ်တ့ဝဲဒၣ်လၢ 2022 န့ၣ် သမူသကိးသ့ၣ်နီၤ. အစးထီၣ်တ့ဝဲဒၣ်လၢ 2022 န့ၣ် အတၢ်ပီဝံၤခဲလီၤ. သနာ်က့အတ test ကွၢ်ဝဲဒၣ်မူၤနီၢ်နီၢ်ဘၣ်. အတ test ကွၢ်ဝဲဒၣ်လီၤတံၢ်လီၤဆဲးနီတမံၤဒံးဘၣ်. မ့ၢ်နာ်က့တဲဝဲဒၣ်လၢတ့တကဲထီၣ်လံ အိၣ်နာ်က့ ကဘၣ် test ကွၢ်ဝဲဒၣ် ကဘၣ်လဲၤကွၢ်တၢ်မၤကွၢ်တၢ်တဘျုးမံၤဒံးမ့ၢ်နီၤ. ဒီးအဝဲအကဘီယူၤ ကဘီယူၤဝဲလဲၣ် sorry အကဘီထံတီဘီယူၤတဘ့ၣ် Fujian တဘ့ၣ်န့ၣ် အတၢ်န့ၣ် ပုံစံ န့ၣ် လီၤဂာ်ဒ်သိးဝဲဒၣ်လၢခဲခဲအံၤန့ၣ် လၢအမဲရကၤတၢ်လၢအကိးဝဲဒၣ် USS အဝဲဒၣ် Gerald R Ford န့ၣ်လီၤ. အဒိၣ်ညါနီၤ USS Gerald R Ford န့ၣ်လီၤ. အဝဲန့ၣ်လၢထိၣ်သတြီၤဝဲဒၣ်အတၢ်ဂ့ၤ design ပုံစံ မၤတၢ်တမီၢ်သိးဒီး USS Gerald R Ford န့ၣ်လီၤ. ကဲ ဒီးဖဲဖဲအံၤနီၤ ပကတဲနၤတစဲးဖိ အဝဲလၢပတဲဘၣ်ဝံၤလံမ့ၢ်တစဲးတမှဲၤနီၤ အဝဲဒၣ်မ့ၢ်ဝဲဒၣ် Type 003 class အကွဲးဝဲဒၣ်လၢ Type နီၤ 003 class အခီပညီန့ၣ်မ့ၢ်တၢ်မနုၤလဲၣ်. ဒီးကိးစ့ၢ်ကီးဝဲဒၣ်လၢ third aircraft မ့ၢ်နီၤ ဒီးဖဲဖဲအံၤကက့ၤကဒါလၢတၢ်ဂီၤမူတစဲးဖိနီၤ ဘၣ်မနုၤဃိလဲၣ် တၢ်ကတ့ထီၣ်ဝဲဒၣ်ကဘီ လၢအတီဝဲဒၣ်ကဘီယူၤလၢအ runway လၢကသူဝဲဒၣ် elementary magnet န့ၣ်နီၤ တဲဝဲဒၣ်လၢ တမ့ၢ်တၢ်လၢအညီဘၣ်နီၤ အဃိသနာ်က့န့ၣ် လၢအကျိၤအကျဲဒၣ်ဝဲန့ၣ် အမၤဝဲဒၣ်ကဲထီၣ်န့ၣ်လီၤ. ကဲခဲခဲအံၤန့ၣ် တရူးန့ၣ်အိၣ်ဝဲဒၣ်ဒီး တရူးန့ၣ်အိၣ်ဝဲဒၣ်ဒီး သုးထံန့ၣ် အါကတၢၢ်လၢဟီၣ်ခိၣ်ချၢလီၤနီၤ. ဘၣ်ဆၣ်သနာ်က့န့ၣ် သမူသကိးသ့ၣ် တရူးန့ၣ် အအိၣ်ဝဲဒၣ်ဒီး aircraft carrier နီၤ ကဘီထံလၢအတီဝဲဒၣ်ကဘီသုးသၢဘ့ၣ်, တၢတဘ့ၣ်န့ၣ် အကိးဝဲဒၣ်မံၤလၢ တၢတဘ့ၣ်န့ၣ် အကိးဝဲဒၣ်မံၤလၢ Ligny မ့ၢ်နီၤ. အဝဲဒၣ် Ligny န့ၣ် လၢအပူၤကွံာ်န့ၣ် ဟံးဝဲဒၣ် Ukraine အတၢ်မ့ၢ်နီၤ အလဲၤပူၤဝဲဒၣ် Ukraine အတၢ်ဘျီ အဝဲသ့ၣ်ဟဲက့ၤဘှီက့ၤဝဲ ဟဲက့ၤ cover ဝဲ ဟဲက့ၤမၤဘၣ်ထီၣ်က့ၤဝဲဒၣ် မ့ၢ်နီၤ. ဘၣ်ဆၣ်သနာ်က့န့ၣ် အ runway န့ၣ် တသူဝဲဒၣ် element အတသူဝဲဒၣ် magnetic ဘၣ်မ့ၢ်နီၤ အတသူဝဲဒၣ် electromagnetic ဘၣ်. ဒီးခံဘ့ၣ်တဘ့ၣ်န့ၣ် ကိးဝဲဒၣ်လၢ Sanato နီၤ. Sanato တဘ့ၣ်နာ်က့န့ၣ် အတမ့ၢ်စ့ၢ်ကီးဝဲဒၣ်လၢအဂ့ၤဒ်သိးလၢခဲခဲတဘ့ၣ်လၢအ run ဝဲဒၣ် magnetic စ့ၢ်ကီးဘၣ်. ဒီးမ့ၢ်ဒၣ်ကဘီထံယိယိဖိလီၤ. ဒီးအတၢ်တၢတဘ့ၣ် ဒီးခံဘ့ၣ်တဘ့ၣ်န့ၣ် တမ့ၢ်ဝဲဒၣ်အကစၢ်တ့ထီၣ်ဝဲဒၣ်ဘၣ်နီၤ. ဒ်သိးပတဲန့ၣ် အဟံးဝဲဒၣ်ပှၤတၢ်က့ၤတၢ်ဃီလၢဟဲက့ၤဘှီထီၣ် ဟဲက့ၤမၤထီၣ်ဝဲဒၣ်လီၤနီၤ. မၤလိသးဒုဒဲလီၤ ဘၣ်ဆၣ်သနာ်က့လၢသၢဘ့ၣ်တဘ့ၣ်လၢအကစၢ်တ့ထီၣ်ဝဲဒၣ်လၢအနီၢ်ကစၢ်ခဲလၢာ်ခဲဆ့ လၢပတဲသးခဲတဘ့ၣ်န့ၣ် ကိးဝဲဒၣ်မံၤလၢ Fujian တဘ့ၣ်န့ၣ်န့ၣ် တၢ်ပီးတၢ်လီတၢ်ခဲလၢာ်ခဲဆ့ တၢ်ကူၣ်ဘၣ်ကူၣ်သ့ technology ခဲလၢာ်ခဲဆ့န့ၣ် ဟဲဒၣ်လၢအကစၢ်တၢ်ဒီးအ runway န့ၣ် မၤဝဲဒၣ်န့ၢ်ဝဲဒၣ်လၢပကိးဝဲဒၣ် လၢ electromagnetic လီၤဂာ်ဒ်သိးလၢအမဲရကၤတၢ်န့ၣ်လီၤ. မ့ၢ်ကွၢ်တကပၤန့ၣ် တဲဝဲဒၣ်လၢမ့ၢ်ဝဲဒၣ်တၢ်မၤနၢၤတခါလၢအဝဲသ့ၣ်အဂီၢ် ဂုာ်ကျဲးစၢးဝဲဒၣ်ဃးဃ့ဒီး finally န့ၢ်ဘၣ်ဝဲဒၣ်လံ. ဒီးတၢ်လၢတရူးန့ၣ်နီၤ တ့ဝဲမ့ၢ်န့ၢ်က့တဘ့ၣ်လီၤန့ၣ် အကတ့ထီၣ်ဝဲဆူမဲာ်ညါတဘျုးဘ့ၣ်လီၤ. အဝဲ တရူးကဲဒိၣ်ဒၣ်တရူးန့ၣ်နီၤ အတၢ်မၤဝဲစံးဘှီယဲခဲခဲန့ၣ် နက့ၤကွၢ်န့ၣ် တရူးန့ၣ်က့ cover နီၤ အကလဲၤဝဲဒၣ်လၢအမဲရကၤမဲာ်ညါန့ၣ် အိၣ်တစဲးဖိလီၤ. မ့မ့ၢ်လၢအဝဲ technology နာ်က့န့ၣ် လူၤထီၣ်ဝဲဒၣ်အမဲရကၤခံဘၣ်ဖၢလီၤ. ဒ်သိးပတဲန့ၣ်မ့ၢ်နီၤ အဃိန့ၣ်န့ၣ် အဝဲလၢတဘျီခါန့ၣ် communist နာ်က့န့ၣ် တမ့ၢ်ဝဲဒၣ်လၢ communist လၢအဖှီၣ်လၢၤဘၣ်. အဃိန့ၣ် ပကဲ communist ဒၣ်ကယဲၢ်ဘၣ်ဆၣ်နာ်က့န့ၣ် ပဟီၣ်လာ်တၢ်ထူးတၢ်တီၤအိၣ်ဒီဒူၣ်ဒီထၢလၢ ပကလဲၤဝဲဒၣ်ဆူမဲာ်ညါမ့ၢ်နီၤ. အဃိန့ၣ် မၤဝဲဒၣ်လံအဃိန့ၣ် စံးဆံဖံးအစိၤနာ်က့ဒီး ဂုာ်ကျဲးစၢးဝဲဒၣ်ဂ့ၤတၢ်လီၤ. အလၢအကိးပူၤဝဲပျးဝဲဒၣ်က့မ့ၢ်နီၤ စံးဆံဖံးလဲၤကွၢ်ဝဲဒၣ်လၢအနီၢ်ကစၢ် ဒီးလၢအပျးဝဲဒၣ်တဘျီညါန့ၣ် အသုးန့ၣ် အိၣ်စ့ၢ်ကီးဝဲဒၣ်တဘျုးကထိလၢ ကဘီထံတဘ့ၣ်အပူၤမ့ၢ်နီၤ ဟ့ၣ်တၢ်ယူးယီၣ် ဟ့ၣ်တၢ်ပာ်ကဲဆူ စံးဆံဖံဒီး စံးဆံဖံလဲၤကွၢ်ဒၣ်တကၢ်ဒီးဒိသကိးဝဲဒၣ်တၢ်ဂီၤန့ၣ်လီၤ. လၢအကျိၤအကျဲန့ၣ် ဒ်သိးပတဲန့ၣ်မ့ၢ်နီၤ မ့ၢ်ဝဲဒၣ် အတၢ်မၤနၢၤတခါလၢတရူးန့ၣ် အတၢ်တအိၣ်နီတဘျီဘၣ် မ့ၢ်တၢ်ဆိကတၢၢ်တဘျီဒီး အပာ်ဖျါဝဲဒၣ်ဖဲမဟါကအု November 5 သီန့ၣ်နီၤ အဝဲပာ်ဖျါဒၣ် November 5 သီမဟါန့ၣ်လီၤ. အဃိသတးန့ၣ်ဒီး အဝဲ ပကတဲလဲၣ် လၢတရူးအဲၣ်ဒိးဒုးနဲၣ်ပၠးဝဲဒၣ်ပှၤလၢ ဟီၣ်ခိၣ်ချၢဒီဖျၢၣ်နီၤ အဒုၣ်အဒါမ့ၢ်ဂ့ၤ အသိၣ်အမုၢ်မ့ၢ်ဂ့ၤ အမူတကိးမ့ၢ်ဂ့ၤ မ့ၢ်ဝဲဒၣ်တၢ်မၤနၢၤတၢတပတီၢ်လၢအဝဲသ့ၣ်အဂီၢ်န့ၣ်လီၤ. အဝဲလၢတစဲးတမှဲၤပတဲဘၣ်သးနီၤ ဘၣ်ဃးဝဲဒၣ်ဒီး တရူးအကဘီထံလၢပကိးဝဲဒၣ် motor 4 တဘ့ၣ်အဂ့ၢ်တစဲးတမှဲၤန့ၣ်လီၤ. တၢ်ကစီၣ်နီၤ ယသုဆိကမိၣ်ကဲဒီး ပတသ့ၣ်ညါဘၣ်မ့ၢ်နီၤ တၢ်ဘျုးလီၤ.